ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီဘၣ်လၢကညီအိၣ်ဒီးအထံအကီၢ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယအိၣ်ဒီးတၢ်ပရၢတဘ့ၣ်လၢအရ့ဒိၣ်လၢကြၢးထံဖိကီၢ်ဖိ နၢ်ဟူဒီးသ့ၣ်ညါထွဲဘၣ်ဝဲအဂီၢ်, ယအိၣ်ကတဲာ်ကတီၤသးလၢတၢ်ဂ့ၢ်လၢအရ့ဒိၣ်တခါတကီး, နာ်က့န့ၣ် ခီဖျိလၢ လၢပရၢတဘ့ၣ်အံၤန့ၣ် အရ့ဒိၣ်ဒီးတၢ်ဆၢကတီၢ်ဖးဘီညါအဃိန့ၣ်န့ၣ် ယကရၤလီၤဒုးသ့ၣ်ညါ ဆိဘၣ်ဝဲဒၣ်ကမျၢၢ်ဒီးထံဖိကီၢ်ဖိလၢ တၢ်ပရၢတဘ့ၣ်အံၤအဂ့ၢ်အကျိၤ, တၢ်ပရၢတဘ့ၣ်အံၤန့ၣ် အဝဲန့ၣ်တၢ်ပရၢဒ်အံၤန့ၣ် ပတနၢ်ဟူဘၣ်ကကြီဘၣ် ဒီးပတသ့ၣ်ညါဘၣ်အီၤလၢအဂ့ၢ်အကျိၤကြီကြီဘၣ်. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယသးအိၣ်ဟဲရၤလီၤဒီးဒုးနၢ်ဟူဘၣ်ဝဲဒၣ်ကမျၢၢ် ထံဖိကီၢ်ဖိ ကီၢ်သူလ့ၤဖိကိးဂၤဒဲး လၢကြၢးသ့ၣ်ညါထွဲဘၣ်ဝဲအဂီၢ် ဒီးပှၤလၢအဆှၢန့ၢ်ယၤတၢ်ကစီၣ်တဂၤန့ၣ်ဒီး အိၣ်ဒီးတၢ်ဘၣ်ယိၣ်ဘၣ်ဘှီစ့ၢ်ကီး, တၢ်ပရၢတဘ့ၣ်အံၤန့ၣ် အကမ့ၢ်ဝဲဒၣ်တၢ်ပရၢမနုၤလဲၣ်န့ၣ် မ့ၢ်ဝဲဒၣ်တၢ်ပရၢလၢအဝဲန့ၣ် KTLA ကီၢ်သူလ့ၤသုးမုၢ်ဒိၣ်ဒီး KNLA ကညီတၢ်ထူၣ်ဖျဲးသုးမုၢ်ဒိၣ်ဒီး ယိၤအပှၤဘၣ်မူဘၣ်ဒါတနီၤန့ၣ် ကိးထီၣ်ဝဲဒၣ် အဝဲန့ၣ် KTLA အပှၤပၢၤလီၢ်ဆ့ၣ်နီၤအသုးခိၣ်ကျၢၢ်အကီၢ်ခိၣ် သုးခိၣ်နၢၤဒါမၠး လၢကလဲၤထံၣ်လိာ်သးလၢယိၤကီၢ်ပူၤတတီၤ လၢ KTLA ဒီး အဝဲန့ၣ် KNLA အတၢ်ဘၣ်ဂ့ၢ်ဂီၢ် အတၢ်ကဲထီၣ်သး အဂ့ၢ်အကျိၤ, ဒီးတၢ်ပရၢန့ၣ် ယကဖးဖျါထီၣ်, ယဖးဖျါထီၣ်အီၤမ့ၢ်ဝံၤဒီး အဝဲန့ၣ်ယကတဲထွဲအီၤလၢအဂ့ၢ်အကျိၤတဆံးတက့ၢ်လၢ ပှၤလၢအဆှၢန့ၢ်ယၤတၢ်ကစီၣ်တဂၤ, ပှၤလၢအဆှၢန့ၢ်ယၤတၢ်ပရၢတဂၤအံၤန့ၣ် အိၣ်ဒီးအတၢ်ဘၣ်ယိၣ်ဘၣ်ဘှီစ့ၢ်ကီး, လၢတၢ်န့ၣ်အဃိဒီး အဝဲန့ၣ် ယကရၤလီၤ ဒီးဒုးသ့ၣ်ညါဘၣ်ဝဲဒၣ်ကမျၢၢ် ပှၤဒိကနၣ်တၢ်ဖိလၢအတၢ်ထံၣ်အိၣ်ဒ်လဲၣ်, ဒီးအခီပညီအတၢ်ဘၣ်ယိၣ်ဘၣ်ဘှီအိၣ်ဒ်လဲၣ်, လၢကဟဲဟ့ၣ်ထီၣ်အတၢ်ထံၣ်မ့ၢ်ဂ့ၤ, ကဟဲအဝဲန့ၣ်ပာ်ဖျါထီၣ်အတၢ်ထံၣ်မ့ၢ်ဂ့ၤ အဂီၢ်န့ၣ်လီၤ. ဒီးတၢ်ပရၢဃီန့ၣ်ကွဲးဝဲဒ်အံၤ, ယတဖြ့ထီၣ်လၢၤဘၣ်, ခီဖျိလၢတအါဘၣ်အဃိန့ၣ် ယကဖးအီၤလၢ phone ပူၤဒ်အံၤလီၤ. တၢ်ဂ့ၢ်တၢ်ကျိၤန့ၣ်ကွဲးတဲဝဲဒ်အံၤ, တၢ်ဒီသဒၢဂ့ၢ်ဝီ ဝဲၤကျိၤကိတိာ်, ကီၢ်သူလ့ၤသုးမုၢ်ဒိၣ်, သုးမုၢ်ဒိၣ်ဝဲၤလီၢ်ခိၣ်သ့ၣ် ကီၢ်သူလ့ၤ တဲဝဲဒၣ်, လံာ်နီၣ်ဂံၢ်န့ၣ် တၢ်ဒၣ်ဂၤဝၤကၤ ဝၤသၢ, ဒီး K 42 ဝၤဝၤလွံၢ်, မုၢ်နံၤ ဝၤခံ ဝၤခွံ 2024 တဲဝဲဒ်အံၤ, တၢ်ဂ့ၢ် တၢ်ဘိးဘၣ်ရၤလီၤဘၣ်ဃး ကၠီၣ်တဲၣ် အတၢ်ရဲၣ်တၢ်ကျဲၤလၢ KNLA ဒီး KTLA ခၢၣ်စးကထံၣ်လိာ်သး ဆူ ကီၢ်သူလ့ၤထံကီၢ်ပဒိၣ်, ကီၢ်သူလ့ၤသုးမုၢ်ဒိၣ်ခိၣ်နၢ် ပှၤမၤသကိးတၢ်ခဲလၢာ်, ကီၢ်သူလ့ၤထံဖိကီၢ်ဖိကမျၢၢ်ခဲလၢာ်, ကီၢ်သူလ့ၤထံဖိကီၢ်ဖိကမျၢၢ်ခဲလၢာ်, ဒ်တၢ်ဂ့ၢ်တၢ်ကျိၤတဖၣ် အိၣ်ဖျါတ့ၢ်လံလၢအဖီခိၣ်အသိး, ကၠီၣ်တဲၣ်ခၢၣ်စး တနီၤအိၣ်ဝဲဒီးအတၢ်ရဲၣ်တၢ်ကျဲၤ လၢကမၤဝဲတၢ်ထံလီၢ်အိၣ်ဖှိၣ် တၢၣ်ပီၣ်သကိးလၢတၢ်ကဃ့ၢ်လီၤဘှါလီၤတၢ်သဘံၣ်သဘုၣ် တၢ်ဂ့ၢ်ကီ လၢအအိးထီၣ်လၢ KTLA ဒီး KNLA အဘၢၣ်စၢၤအဃိ, ဘိးဘၣ်ရၤလီၤဒုးသ့ၣ်ညါဘၣ် ကီၢ်သူလ့ၤ ထံကီၢ်ပဒိၣ် ကီၢ်သူလ့ၤသုးမုၢ်ဒိၣ်ခိၣ်နၢ် ပှၤမၤသကိးတၢ်ဒီးထံဖိကီၢ်ဖိကမျၢၢ်ခဲလၢာ်, ဒ်သိးသုကသ့ၣ်ညါဘၣ်အဂီၢ်န့ၣ်လီၤ. အခီပညီန့ၣ် ကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ, ကီၢ်သူလ့ၤ အဝဲအခိၣ်အနၢ်ခဲလၢာ် ထံဖိကီၢ်ဖိဒီးကမျၢၢ်ခဲလၢာ်န့ၣ် ဒ်သိးကသ့ၣ်ညါထွဲဘၣ်ဝဲအဂီၢ်န့ၣ် လၢတဘ့ၣ်အံၤန့ၣ် ဘိးဘၣ်ရၤလီၤဒီးဒုးသ့ၣ်ညါဘၣ်ဝဲဒၣ်ကီၢ်သူလ့ၤထံဖိကီၢ်ဖိကိးဂၤဒဲးန့ၣ်လီၤ. တၢ်ဆၢကတီၢ် တၢ်ကမၤအီၤမုၢ်နံၤမုၢ်သီမ့ၢ်ဝဲ ဝး 3 ဝး 9 2024 အခီပညီန့ၣ် ခဲဂီၤ တၢ်ဆၢကတီၢ်ဖးဘီညါအဃိန့ၣ်န့ၣ် ယအိၣ်ကတဲာ်ကတီၤသးလၢယကတဲလီၤ တၢ်ကစီၣ်လၢအရ့ဒိၣ် လၢကြၢးဝဲဒၣ်ကီၢ်သူလ့ၤထံဖိကီၢ်ဖိ ကြၢးနၢ်ဟူဘၣ်ဝဲသ့ၣ်တဖၣ်န့ၣ် ခီဖျိလၢလၢတဘ့ၣ်အံၤန့ၣ် အရ့ဒိၣ်စ့ၢ်ကီးအဃိဒီး တၢ်ဆၢကတီၢ်ဘီလံ ခဲဂီၤလီၤအဃိဒီး ယရၤလီၤဆိဒီးဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိ ဒီး လၢကတၢၢ်န့ၣ်ကွဲးတဲဝဲဒ်အံၤ, ဃူဃူဒူဒူဆူတၢ်မၤန့ၢ်က့ၤသကိး ပကီၢ်သူလ့ၤကီၢ်သဘျ့ လၢအတအိၣ်ဒီးတၢ်သံၣ်သူမီၤကျၢ်တဘ့ၣ်န့ၣ် ကိးဂၤဒဲးတက့ၢ်. ခီပညီန့ၣ် ပကဂဲၤလိာ်ဒီးပကမၤန့ၢ်က့ၤ ကီၢ်တဘ့ၣ်လၢအတအိၣ်ဒီးတၢ်သံၣ်သူမီၤကျၢ်ဘၣ်ကိးဂၤဒဲးန့ၣ်တက့ၢ်. တဲဝဲဒၣ် လံာ်ကွဲးဒိ ကွဲးဒိတၢ ပၢဆှၢသုးမုၢ်ဒိၣ် ခိၣ်ကျၢၢ်တၢခံ ကီၢ်သူလ့ၤသုးမုၢ်ဒိၣ် သုးမုၢ်ဒိၣ်ဝဲၤလီၢ်ခိၣ်သ့ၣ် ကီၢ်သူလ့ၤ ခံ ကိတိာ်ခိၣ်ကျၢၢ်တၢခံ လခသး သၢ ဝဲၤဒၢးဘၣ်ကီၤ လံာ်ခီန့ၣ်ကွဲးဝဲဒၣ်လၢ တၢ်ဒီသဒၢဂ့ၢ်ဝီဝဲၤကျိၤ ကိတိာ်ခိၣ် ကီၢ်သူလ့ၤသုးမုၢ်ဒိၣ် သုးမုၢ်ဒိၣ်ဝဲၤလီၢ်ခိၣ်သ့ၣ် ကီၢ်သူလ့ၤ စီၤဒ့ဘ့ၣ်လီဒူ စီၤဒ့ဘ့ၣ်လီဒူဝဲန့ၣ် အကဲဝဲဒၣ် KTLA အတၢ်ဒီသဒၢဝဲၤကျိၤခိၣ် လံာ်တဘ့ၣ်အံၤခီန့ၣ်န့ၣ် ကမျၢၢ် ကီၢ်သူလ့ၤထံဖိကီၢ်ဖိခီန့ၣ် ကနၣ်ဝဲခီန့ၣ် တၢ်ကမၤအသးဒ်လဲၣ်, ကဟ့ၣ်ထီၣ်အတၢ်ထံၣ်ဒ်လဲၣ်, အဲၣ်ဒိး comment ဝဲဒ်လဲၣ်, အဲၣ်ဒိးပာ်ဖျါထီၣ်အတၢ်ဘၣ်ယိၣ်သးအၢမ့ၢ်ဂ့ၤ အတၢ်ထံၣ်မ့ၢ်ဂ့ၤဒ်လဲၣ်န့ၣ် အခီပညီခီန့ၣ် ဟဲ comment သ့, ဟဲပာ်ဖျါထီၣ်သ့. မ့မ့ၢ်လၢပှၤလၢအဆှၢန့ၢ်ယၤတၢ်ကစီၣ်တဂၤ, မ့မ့ၢ်ပှၤလၢအဆှၢန့ၢ်ယၤတၢ်ပရၢတဂၤခီန့ၣ် အတၢ်ဘၣ်ယိၣ်သးအၢခီန့ၣ် အိၣ်ဝဲဒၣ်ဒ်အံၤ တၢ်ဂ့ၢ်အံၤန့ၣ် ပမ့ၢ်လူၤကနၣ်အီၤဘီဘီန့ၣ်ခီန့ၣ် ဘၣ်ကဲထီၣ်အသးလၢပကတဲမးလၢသုးက့လွံၢ်တကပၤ KNLA ဒီး KTLA အတၢ်ဘၣ်ဂ့ၢ်ဂီၢ်တၢ်သဘံၣ်သဘုၣ်ကဲထီၣ်သးအံၤန့ၣ် လၢသုးက့လွံၢ်ခီတကပၤန့ၣ် ပှၤလၢအဆှၢန့ၢ်ယၤတၢ်ကစီၣ်တဂၤန့ၣ် တဲဝဲဒ်အံၤ, တၢ်ဂ့ၢ်အံၤန့ၣ် တဲဝဲဒၣ် ဖုဘိၣ်မူဖျၢၣ်ခိၣ် ဒီးဖုအီၣ်လ့ဘၢၣ် အဖိအလံၤတဒူၣ်ဖိထၢဖိန့ၣ် သုးက့လွံၢ်န့ၣ် ကဒုးကဲထီၣ်ဝဲလၢအတၢ်လီၤ. ခီပညီန့ၣ် သုးက့လွံၢ်ဒီတဘ့ၣ်ညါန့ၣ် ပှၤတဒူၣ်ဖိထၢဖိလၢအမ့ၢ်ဝဲဒၣ် ဖုဘိၣ်မူဖျၢၣ်ခိၣ်မ့ၢ်ဂ့ၤ, ဖုအီၣ်လ့ဘၢၣ်အဖိအဒံအဖိတဒူၣ်န့ၣ် ကဒုးကဲထီၣ်ဝဲလၢအတၢ်လီၤ တဲဝဲဒၣ်. တၢ်လၢ တၢ်ဂ့ၢ်တၢ်ကျိၤတခါအံၤန့ၣ် ဘၣ်တၢ်ကူၣ်အီၤလၢတမ့ၢ်ဖိဒံဖိသၣ်အတၢ်ကူၣ်ဘၣ်, တမ့ၢ်တၢ်ကူၣ်လၢကလီကလးဘၣ်. ပနၢ်ဟူဒီးပသ့ၣ်ညါထွဲဘၣ်န့ၣ် ကမျၢၢ်မ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤန့ၣ် လၢတၢ်ဆိကမိၣ်ကမူးကမၣ်ဒီးတၢ်ဘၣ်ယိၣ်သးအၢဟဲပၢၢ်ထီၣ် လၢ တၢ်ဂ့ၢ်တၢ်ကျိၤတခါအံၤအဖီခိၣ်ဃီန့ၣ် ကမျၢၢ်မ့ၢ်ဂ့ၤဒီးပှၤလၢအကဲဝဲဒၣ် KTLA သ့ၣ်တဖၣ်န့ၣ်မ့ၢ်ဂ့ၤန့ၣ် ဘၣ်တၢ်ဒိသံဝဲကအီၤတဘျုးဂၤလံ. အခီပညီအဲၣ်ဒိးတဲဝဲဒ်န့ၣ် တဲဝဲဒီးအဂၤတခါခီန့ၣ် တၢ်လၢ KNLA အတၢ်သဘံၣ်သဘုၣ်ဒီး KTLA အတၢ်ဘၣ်ဂ့ၢ်ဂီၢ်အတၢ်သဘံၣ်သဘုၣ်ဝဲအံၤန့ၣ် တဘၣ်ဃးဒီးယိၤဘၣ်. အခီပညီန့ၣ် မ့ၢ်ဒၣ်ကညီဖိကဒဲဒဲအတၢ်အ့ၣ်လိာ်ဝးလိာ် တၢ်ကဲထီၣ်သးလၢကညီဟီၣ်ကဝီၤပူၤဝဲအံၤန့ၣ်န့ၣ် လၢကီၢ်သူလ့ၤအဟီၣ်ကဝီၤပူၤဝဲအံၤန့ၣ်န့ၣ် တဘၣ်ဃးလိာ်သးဒီးယိၤဘၣ် တဲဝဲ အဲၣ်ဒိးတဲဝဲဒ်န့ၣ်. ကဲ မ့ၢ်သ့မ့ၢ်ဘၣ်ခီန့ၣ်န့ၣ် တဲဝဲဒၣ် မ့ၢ်သ့မ့ၢ်ဘၣ်ခီန့ၣ်န့ၣ် သုးခိၣ်ကျၢၢ်လၢပသ့ၣ်ညါအီၤလၢ KTLA အသုးခိၣ်ကျၢၢ် သုးခိၣ်နၢၤဒါန့ၣ် မ့ၢ်သ့မ့ၢ်ဘၣ်ခီန့ၣ် ကပျၢ်လီၤဝဲဒၣ်အခၢၣ်စး အခီပညီခီန့ၣ် တၢ်လၢကြၢးတူၢ်လိာ်သ့ဒီးတူၢ်လိာ် တၢ်လၢကြၢးတူၢ်လိာ်မ့ၢ်တသ့ဘၣ်ခီဒီး အဝဲခီပညီခီတူၢ်လိာ်တသ့ဘၣ်. အနီၢ်ကစၢ်ဒၣ်ဝဲ မ့ၢ်လဲၤဝဲလၢအနီၢ်ကစၢ်န့ၣ် ပှၤလၢအဆှၢန့ၢ်အတၢ်ပရၢတဂၤန့ၣ်ဒီး အိၣ်ဒီးအတၢ်ဘၣ်ယိၣ်ဘၣ်ဘှီလၢသုးခိၣ်ကျၢၢ်နၢၤဒါအဂီၢ်န့ၣ်လီၤ. လၢတၢ်န့ၣ်အဃိဒီး လၢကမျၢၢ်ထံဖိကီၢ်ဖိဒီးပှၤလၢအဒိကနၣ်တၢ်လၢကလံၤကျါ လၢအမ့ၢ်ဝဲဒၣ်ကီၢ်သူလ့ၤအဖိမုၣ်ဖိခွါသ့ၣ်တဖၣ်ခီန့ၣ်န့ၣ် ကထံၣ်ဝဲဒ်လဲၣ် ဒီးက ဘၣ်ယိၣ်ဝဲဒ်လဲၣ်ခီန့ၣ်န့ၣ် ဟဲဟ့ၣ်ထီၣ်တၢ်ထံၣ်သ့န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤခီန့ၣ်ဒီး ယကရၤလီၤဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိ လၢချၢဆၢချၢကတီၢ်လၢတနံၤညါအံၤ ဒီးသုးခိၣ်ကျၢၢ်နၢၤဒါလဲၤမ့ၢ်ဖျဲးဘၣ်ဖုးသၢပျၢၤခီန့ၣ်ဒီး တၢ်သုတဘၣ်မၤအသးလၢ အဝဲန့ၣ်တၢ်လီၤဘၣ်ယိၣ်သးအုးတဂ့ၤန့ၣ်ဒီး ပကသ့ၣ်နီၣ်သကိးပသုးခိၣ်ကျၢၢ်နၢၤဒါလၢတၢ်ထုကဖၣ်, ဒီးမ့ၢ်သ့မ့ၢ်ဘၣ်ခီန့ၣ်ဒီး အဝဲန့ၣ်ကလဲၤဝဲထီထီခီဒီး ကမၤလီၤတံၢ်လီၤမံဂ့ၤထီၣ်က့ၤဝဲဒၣ်တသ့ဖဲအသ့, ဒ်သိးကပူၤဖျဲးဒီးတၢ်အကလုာ်ကလုာ်, ဒီးပမ့ၢ်ကွၢ်က့ၤတကပၤခီဒုဒီး အလီၢ်အိၣ်စဲဃဲၤလၢကဘၣ်လဲၤထံၣ်လိာ်သး မ့မ့ၢ်လဲၤထံၣ်လိာ်သးခီဒီးမ့ၢ် တၢ်ဂ့ၢ်ကီ တၢ်သဘံၣ်သဘုၣ်န့ၣ်မ့ၢ်ကလီၤကဆှၣ်ခီ မ့ၢ်ကဃ့ၢ်လီၤက့ၤသးခီ မ့တမ့ၢ်ဘၣ်ခီဒီး တၢ်အိၣ်သးကမၤသးဒ်လဲၣ်. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဟဲရၤလီၤဒုးသ့ၣ်ညါဘၣ်ဝဲဒၣ်ကမျၢၢ်ဒီးပှၤဒိကနၣ်တၢ်ဖိလၢတၢ်ပရၢတဘ့ၣ်အံၤန့ၣ်လီၤ. ဒီးခဲဂီၤစ့ၢ်ကီးန့ၣ် ယအိၣ်ကတဲာ်ကတီၤသးလၢတၢ်ဂ့ၢ်လၢအရ့ဒိၣ် လၢယကဒုးသ့ၣ်ညါဘၣ်ဝဲဒၣ်ကမျၢၢ်ထံဖိကီၢ်ဖိဒီးပှၤလၢအကွၢ်တၢ်လၢကလံၤကျါလၢအမ့ၢ်ဝဲဒၣ်ကီၢ်သူလ့ၤအဖိမုၣ်ဖိခွါ ကီၢ်သူလ့ၤထံဖိကီၢ်ဖိစဲးနီၤသ့ၣ်တဖၣ်လၢ တၢ်ဂ့ၢ်တၢ်ကျိၤလၢခဲဂီၤလၢယအိၣ်ကတဲာ်ကတီၤသး လၢယကဒုးသ့ၣ်ညါဘၣ်ဝဲဒၣ် ကီၢ်သူလ့ၤထံဖိကီၢ်ဖိလၢခဲဂီၤန့ၣ်လီၤ. ဒီးတကတီၢ်ညါအံၤခီဒီး တၢ်ဂ့ၢ်တၢ်ကျိၤလၢယကရၤလီၤဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိန့ၣ် ကမ့ၢ်ဒၣ်ဒ်အံၤလီၤ. ဘၣ်ဃးဒီးတၢ်ပရၢတဘ့ၣ်အံၤအဂ့ၢ်အကျိၤန့ၣ်လီၤ. လၢခံ ယွၤကဆိၣ်ဂ့ၤက့ၤပှၤလၢအကွၢ်တၢ်လၢကလံၤကျါ ဒီးပှၤလၢအကွၢ်တၢ်လၢကလံၤကျါသ့ၣ်တဖၣ်န့ၣ်ဒီး ကဟဲဟ့ၣ်ဒီးအတၢ်ထံၣ်ဒ်လဲၣ်, အတၢ်ပာ်သူၣ်ပာ်သးအိၣ်ဒ်လဲၣ်, အတၢ်ဘၣ်ယိၣ်သးအုးအိၣ်ဒ်လဲၣ်န့ၣ် ဟဲပာ်ဖျါထီၣ်ဝဲဒၣ်သ့န့ၣ်လီၤ. ဒီးတၢ်ပရၢတဘ့ၣ်အံၤန့ၣ်ဒီး ဝံသးစူၤဆှၢဒုးသ့ၣ်ညါဘၣ်လိာ်သး မ့ၢ်ဒၣ်ယတၢ်ဃ့ကညးန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢအကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.